ထး လၢအဘူးလၢအစ့ ကီလၢဂၤကီလၢတီၤဒီး တၢ်ဆၢကတီၢ် မုၢ်နၤခီတၢ်တနၤညါအံၤ မုၢ်နံၤမုၢ်သီ 20, မုၢ်နံၤမုၢ်သီ 20 လါ 7, လါ 7 ထီၣ်ဝဲဒၣ် တၢ်နံၤညါအံၤန့ၣ်ထီၣ်ဝဲ 2 သီ, နံၣ် 20 စဲးကစၢ် 63, တၢ်ဆၢကတီၢ် 8 နၣ်ရံၣ် 7 နၣ်ထံၣ် လၢ ကံဘျုးကံဖှိၣ် ဘၣ် สถานีวิทยุ FM 104.50 เมกะเฮิรตซ์ လၢ วัดฝายหิน ဝ့ၢ်ကံၢ်မဲ ကံဘျုးကံဖှိၣ် ท่านอาจารย์พระครูสมุห์วิสุวัฒน์ วรกิจโจ လၢ วัดฝายหิน ဟီၣ်ခိၣ်ဒီး ပုၢ်ဝဲၢ်မုၢ်ဂၤဖါတံၢ်ဖံဖု ကိးဒံကိးဂၤကိးတီၤ ဒီးဝံသးစူၤဘၣ်တၢ်စီၣ်တၢ်ဆဲးလၢဃိာ်ခီၣ်ထံး လီၤမၢ်ဝဲဒၣ် န့ၣ်ညီ 4 နံၤ 5 နံၤ ဒီးနွံခီကၤနီၤ ပမၤ 5 နံၤလၢယတုၤတနွံက့ၤဘၣ် တၢ်တဲလၢ တုၤတနွံကၤနီၤ တုၤတနွံ တုၤတုၤလီၤ တၢ်တဲလၢဝၤဖးလၢဟးလၢအမဟါနွံလံဒီး တုၤဒီးအဆၢကတီၢ်ဒီး န့ၣ်ညါတနွံအီၤ န့ၣ်ညါတနွံ မ့ၢ်ဝဲဒၣ်တၢ်ခီၣ်ထံးခီၣ်လိၤန့ၣ် အเครื่องส่ง เครื่องส่ง လၢအကြၢးဖးဒိၣ်ဖျၢၣ်န့ၣ် အพัดลม ဟးဂီၤ စီၣ်ဆဲဝဲဒၣ် ကြူးကြူးကြီကြီ မ့ၢ်ဝဲဒၣ် ဖျးတဖျုၣ် ဖျးဖျုၣ်ထုးအီၤ အရၤနီၣ်ကဆီ ဒီးမၢဝဲလၢအဟးဂီၤ ဃီဃီဆဲဒီးဒိၣ်နီၣ်ကဆီ အန့ၣ်ဘျီန့ၣ်ဒီး အဆဲဒီးတဂ့ၤလၢ ပဘၣ်မၤဂ့ၤဧါ လဲၤဆှၢလီၤလၢအဂၤ ช่าง ช่าง ဒီးန့ၣ်ဒီးလၢဝ့ၢ်ကံၢ်မဲဝဲန့ၣ် တဲတဲန့ၣ် ပှၤစီၣ်ဝဲန့ၣ် အိၣ်မ့ၢ်အိၣ်စ့ၢ်ကီးထီၣ်မ့ၢ်ကၢ်ဒီး အတညီဘၣ် ဒ်သိးလၢ တၢ်လၢ เครื่องส่งสถานีวิทยุ ကၢ် ပှၤစီၣ်မ့ၢ်အတညီ အတညီဒ်သိးလၢ အဂၤ เครื่อง လၢကဃၢၤဘၣ် မ့ၢ်ဝဲဒၣ် ဖဲ အမ့ၢ်ကဲထီၣ်ဝဲဒၣ်န့ၣ် အအိၣ်ဒီး สติกเกอร์ ပကိး สติกเกอร์ တခါ สติกเกอร์ လၢပှၤ ขออนุญาต รับอนุญาต လၢ คสทช. คสทช. လၢအဟ့ၣ်လီၤ ဘၣ်ဃးလၢ တၢ်စီၣ်တၢ်ဆဲး လၢ วิทยุ โดยเฉพาะ ပမ့ၢ် အမ့ၢ်တ อนุญาต ပှၤန့ၣ် ပမၤတသ့ဘၣ်. วิทยุ န့ၣ် ပပၢၢ်နၢ်ကၠိတသ့ဧါ. အန့ၣ်ဒီး ပလဲၤဆှၢကဘၣ် မ့ၢ်ဝဲဒၣ်လၢ ช่าง လၢအန့ၢ်ဘၣ်လံာ်ကၢ်လၢနီၢ်ကီၢ်အ สติกเกอร์ အိၣ်ဝဲဒၣ် အန့ၣ်ဒီး ပဘၣ်ဆှၢလၢ ช่าง လၢ มูลนิธิเสียงธรรมเพื่อประชาชน လၢ วัดป่าบ้านตาด จังหวัดอุดรธานี မ့ၢ်ကၢ် အ ช่าง န့ၣ် အိၣ်ဝဲဖဲ นครราชสีมา โคราช ပဘၣ်ဆှၢတၢ်လၢภาคอีสาน ဘၣ်န့ၣ် ပဘၣ်လဲၤဆှၢလီၤ ဆှၢလီၤဝံၤန့ၣ် 2 နံၤဂၤနီၤ 2 နံၤဒီး ช่าง မၤဝဲဝံၤ ဒီးဆှၢကီၢ်ခံက့ၤဒီးပှၤဒီး ဆှၢကီၢ်ခံက့ၤပှၤလၢ အဂၤကိးဝဲ นิ่ม นิ่มเอ็กซ์เพรส นิ่มเอ็กซ์เพรส လၢဝ့ၢ်ကံၢ်မဲပူၤ တဲတဲန့ၣ် ဟဲတုၤဝ့ၢ်ကံၢ်မဲဝဲန့ၣ် ဟါလီၤခီနံၤ ပမ့ၢ်တလဲၤဃံန့ၣ်လၢပကစၢ်ဘၣ်န့ၣ် ပဘၣ်ခီလၢအကပၢၢ်ထီၣ်တုၤလၢမုၢ်စ့ၢ်ခံန့ၣ် လၢမုၢ်နံၤမုၢ်သီ 27 တနံၤညါန့ၣ် 20 ဒံး ပဘၣ်ခီဒၣ်တနွံအတီၢ်ပူၤန့ၣ်ညီ, ပဘၣ်ခီဒၣ်တနွံအီၤ, မ့ၢ်တုၤလၢမုၢ်စ့ၢ်ခံ အဆၢဝဲက့ၤ, မ့ၢ်ကမုၢ်ဒီးဆၢကတီၢ်ဒီးတနွံ, ဒီးတၢ်ဘၣ်န့ၣ်အတီဒီးလၢပလဲၤမၤဘူၣ်လဲၤမၤဘါတၢ်လၢဝၣ်စံၣ်စိၤဒၣ် ဟါလီၤခီနံၤ ပလဲၤမၤဘူၣ်တၢ်, ဟီၣ်ဃီဒီးတၢ်နံၤညါပမၤဘူၣ်တၢ်, လုၢ်အတူၢ်လုၢ်အဖး, လၢခူဘါစၢ်လၢဘၣ်စံၣ်စိၤဒၣ်ဝံၤဒီး ပကဲ မုၢ်ထူၣ်ဒီး ပကဲဃံလိာ်အသွဲၣ် ဘၣ်လီၤတီၤဘၣ်န့ၣ်နီၤ တီၤမဲဝံၤဒီးပကဲတီထီၣ်, ကဲတီထီၣ်ဒီး ကဲတုၤဒီးမုၢ်ခီၣ်ဒီးမုၢ်ဘိထီၣ်ကကကဟါက့ၤ 6 နၣ်ရံၣ် ကဲတုၤ 6 နၣ်ရံၣ်, ဘူးဒီးမုၢ်ဟါအူလူၤထံအူလူၤနိမါတၢ်, ကကကဒီး ပအီၣ်ထီၣ်, ပပၢထီၣ်လၢမုၢ်ခီၣ်လံက့ၤ နၤဂၤဒီး မုၢ်ခီၣ်, တီၢ်ခဲဒီးအါနီၤဒီး တသ့ၣ်ညါဝဲဒံးဘၣ်, တသ့ၣ်ညါလၢဝဲတယိၣ်စဲဒံးဘၣ်, ဘၣ်ဂၤအီၣ်ထီၣ်ဘၣ်ဝဲဒၣ်ဒီးကအိၣ်တနီၤ, အီၣ်ထီၣ်ဘၣ်ဝဲအိၣ်တနီၤ, တအီၣ်ထီၣ်ဘၣ်ဝဲအူဒီးကအိၣ်တနီၤ, ဆိကမိၣ်ဝဲအၢတစီၣ်တစဲဒံးဘၣ်ကါ ကၠါဃီကီမးဟါဟါန့ၣ်လီၤ. အါဂၤအါနီၤ, ဒီး ထိလီၤစးပှၤတနီၤ တိၢ်နီၣ်ပှၤကၠါပှၤတနီၤ တဲဝဲအ့ ဝဲတယိၣ်ဒီးတစီၣ်တစဲလၢအဘၣ်တၢ်လဲၣ်, မ့ၢ်ယတိၢ်ဘၣ်ခီ, မ့ၢ်လၢဝဲတယိၣ်ဟးဂီၤခီလဲၣ် တဲဝဲယိၣ်ဟးဂီၤကအိၣ်, မ်ယတၢ်လဲၤတၢ်က့ၤန့ၣ် အိၣ်ဒီးက့ၤလီၤ ဆူညါပၢ်အိၣ်ထီဘိ, မ့ၢ်လဲၤတၢ်မ့ၢ်က့ၤတၢ်ဒီးပတဲဘိးဘၣ်သ့ၣ်ညါတုၤဝံၤ မ့ၢ်ကဝဲနံၤန့ၣ် ဘိးဘၣ်သ့ၣ်ညါက့ၤ, မ့ၢ်ကဘၣ်နီၢ်နီၢ်ဒီးတန့ၢ် အီၣ်ထီၣ်ထီဘိဘၣ်နီၤ, ဘၣ်လၢပဘိးဘၣ်ဒီးတန့ၢ်ကနၣ်ဘၣ် တန့ၢ်သ့ၣ်ညါဘၣ်ကိးတနီၤ, ဒီးဟဲတုၤခဲလၢာ်ဒီးပကဘိးဘၣ်တီၢ်ခဲဆူညါပၢ်, ဒီး အါနီၤဒီးကသ့ၣ်ညါဝဲ, ဒီးပက့ၤဆီၣ်ထီၣ် ဒီးတၢ် တဲသ့ၣ်ညါနၢ်ပၢၢ်လၢ တၢ်စီၣ်တၢ်ဆဲလီၤဖံးလီၤမၢ်ဝဲဒၣ်နီၤ. လီၤတံၢ်ညါအံၤဒီး တဲဒီးစံးဘျုးစံးဖှိၣ်က့ၤဒီး မုၢ်ဂၢ်ဖါတံၢ်ဖံဖုပုၢ်ဝဲၢ်လၢလာ်လၢထါ လၢအဟဲမၤဘူၣ်လဲၤမၤဘါတၢ် လၢအဝဲနံၤပအိၣ်လါ မၤဘူၣ်မၤဘါလၢ စထၣ်နံၤဝံထယိ ကီထီၣ်အမံၤလၢကီထီၣ်အမံၤတဆံလၢၤဘၣ် လၢနိၣ်ဂီၤခံအဝဲနံၤ အိၣ်အမံၤန့ၣ်လၢ ပှဲၤ လံာ်စမူးတနးခံနး လၢနိၣ်ဂီၤခံအဝဲနံၤ တနးဘျဲၣ်နီၤ ဒီးတဖးထီၣ်အမံၤလၢၤဘၣ်. ဟီၣ်ကဒီးဘျုးလၢ်ဂၤဟ့ၣ်လၢ်မုၢ်ဆါမုၢ်ခီၣ်က့ၤဒီးတုၤဖဲ မဲာ်ဒဲးခံ မုၢ်ဂၢ်လၢမဲာ်ဒဲးခံဒီးမၤဘူၣ်ဒီးဝဲဒၣ်ဒီး တဂၤပီၢ်ဂၤပီၢ်ဆၢပီၢ်ဆၢဂၤ ဒီးစံးဘျုးစံးဖှိၣ်အနုမောဒနာ ဒီးစံးဘျုးစံးဖှိၣ်ဒီး ကနၣ်စးထါလၢလာ်လၢထါ เขตอำเภอกัลยาณิวัฒนา ကိးစံၣ်ကိးဃီလၢအလဲၤမၤဘူၣ်တၢ် လၢကစၢ်တူၢ်ဖးဒိၣ်ဒီးတအိၣ် လၢหลวงพ่อพระมหาเสงี่ยม หลวงพ่อพระครูสุตตะ กิจจานุกูล လၢวัดศรีโสดา အဝဲဒၣ်တအိၣ်လၢၤဘၣ် လၢမုၢ်နံၤမုၢ်သီ 19 လၢဟါလီၤခီနံၤ ပလဲၤကဲเจ้าภาพร่วมဒီး คณะศิษย์วัดศรีโสดา အဃိဒီး มจร တိစၢၤမၤစၢၤလီၤစးလဲၤ ကဲเจ้าภาพ สวดพระอภิธรรม လၢဟါလီၤခီနံၤလဲၤလီၤ အဃိဒီး မုၢ်ဆ့ၣ်ထီၣ်တၢ်တနံၤညါအံၤ တၢ်တဲလၢမုၢ်ဂီၤလံ မၤအီၣ်တၢ်အီၣ်တၢ်အီ လုၢ်အီၣ်တူၢ်ဖိပာ်ဖိ ครูบาอาจารย์ သရၣ်သမါ ครูบาอาจารย์ လၢวัดศรีโสดา လၢမုၢ်ထူၣ်ခါ ဒီးတတၢ် လၢတၢ်တနံၤညါအံၤတီၢ်ပူၤ ဝံၤဝဲဒၣ်လံ တၢ်နံၤညါအံၤန့ၢ်ဘၣ် တၢ်တိစၢၤမၤစၢၤန့ၢ်ဘၣ်တၢ် စူးအီၣ်ဆွဲအီၣ် မ့ၢ်ဟုသါ မ့ၢ်တၢ်အီၣ်တၢ်အီ တၢ်စူၢ်တၢ်စၢ် တၢ်စူၢ်ဖျိတၢ်စးဖျိဘျုးလၢမ့ၢ်တၢ်နၢမူနၢဆှီ လၢတစံၣ်တစံၣ်တၢ်တဲလၢမဲာ်လိခံ ဟဲလီၤဒ့ၣ်အီၣ်ခံဒ့ၣ်ဃ့ခံ ဟဲလီၤလၢ အဂၤညါဆူကျိ ဟဲလီၤဒီး ကဟဲလီၤဒီးဆူအံၤပာ်ဒီးလၢပိာ်ညါခံလဲက့ၤ ပိာ်ညါခံလဲတဂၤ တဂၤခံဂၤ လီၤဒီး ဘၣ်ကျုးထး ကျုးထးတထံၣ်နီတဂၤ အဃိဒီးလၢ ဟဲဒီးဆူတၢ်ဘိးဘၣ်ကၠါဒီး တၢ်ဘိးဘၣ်ကၠါန့ၣ် စံးထီၣ်ဝဲလၢအဂၤ ဟွ့ဘိ ဘၣ်စၢခိၣ်ခံ လဲၤဒီးဆူပျီဒိၣ်ပူၤ ဟဲဒီးပျီဒိၣ်ပူၤ ဃိၣ်ကီၢ်ထံ မီဘျုးခံ ပိာ်ထံခံ ထီဆူစ့ၣ်စၢၣ်ခံ စ့ညၣ်ခံ နိၣ်ဂီၤခံ မီဝါခံ အန့ၣ်လၢ အဂၤ ကဘၢၣ်ဆၢခံ ဆူညါခံန့ၣ်ယနီၤ, အန့ၣ်လၢ สายเหนือสายใต้ ကီၢ်စံၣ်ခီ, ကီၢ်စံၣ်, ထီၣ်လဲၤဒီးဆူမဲာ်ဒဲးခံန့ၣ် မ့ၢ်တလါနၢကလၢ်တၢ် မဲာ်ဒဲးခံ မဲာ်ဒဲးဖိထၣ်, မဲာ်ဟူၣ်ပူ မဲာ်ဖးပူ နီၤ, ဖိကလိၣ်လဲၤလဲၤလဲၤ အမ့ၢ် လၢအဂၤ မဲာ်ဒဲးခံပာ်ခီလဲၤ တခရိဘၣ်, တခရိကီၢ်စံၣ်ဘၣ် မ့ၢ် အက လိၣ်ဘလံကၠးလၢသးကီၢ်စံၣ်ခီ, ဘၣ်စံးစံးတန့ၢ်လဲၤဘၣ်ဒီး လိၣ်ဘလံကၠးဝဲဒၣ်, န့ၢ်ကျိၣ်န့ၢ်စ့န့ၣ် ခဲလၢာ်ခဲဆ့လၢတၢ်အီၣ်န့ၣ် တစွၣ်, တၢ်အီၣ်တစွၣ်ခီလၢပလဲၤ တၢ်ဝဲဒီးလိၣ်ဖီၣ်လၢအကမၢဝဲဒၣ်လၢ တၢ်ဖံးတၢ်မၤလၢ အဂၤကစၢ်တိၢ် အဂၤဖးကူစူတၢ် ကစၢ်နူကိၣ် နဖီၣ်စငံးလၢအတအိၣ်လၢၤဘၣ်န့ၣ်ဒီး ပဘၣ်မၢအီၤဝဲဘၣ်ရၤဒံးတုၤလၢ အဂၤက ပ ฌาปนกิจ လၢ วันที่ 29 မုၢ်နံၤမုၢ်သီ 29 န့ၣ်ဒီး မၢဘၣ်မၢတၢ်ဖးရၤဒံး, ဒီးအန့ၣ်ဘျီန့ၣ်ဒီး ပန့ၢ်ဘၣ်စ့ခဲလၢာ်ခဲဆ့လၢ ပမၢတၢ်အီၣ်တၢ်အီဝံၤလၢဆွ့လံ, ပတဝဲဒီးလိၣ်ဖီၣ်လၢဘၣ်မၢအီၤဒီးန့ၣ် လၢက အဂၤန့ၣ်စ့သၢစ့ၣ်, သၢစ့ၣ် တဘျဲၣ်, သၢစ့ၣ် သၢမၢ, လၢကဒ်န့ၣ် သၢစ့ၣ်သၢမၢ 30 စဲၣ်, ဒ်န့ၣ် 35 35 35 35 အန့ၣ်ခဲလၢာ်ခဲဆ့ဝဲဒၣ်, ဒီးပ အဂၤ မၤဘူၣ်မၤဘါစ့ၢ်ကီး, မၤဘူၣ်ဘါစ့ၢ်ကီး, တကီထီၣ်မံၤတလၢာ်ဆ့ဘၣ်, မ့ၢ်ကီထီၣ်အူ မ့ၢ်ကွဲထီၣ်န့ၣ် ရၣ်ပကွဲနီၣ်ဖဲန့ၣ် ခုၣ်ဒီးခုၣ်လီၤ ကွဲနီၣ်တကွဲနီၣ်, ရၣ်ခုၣ်ဒီးကီၢ်စံၣ်ကီၢ်ဃီ, ဟုတၢၢ်ဟုသါတၢ်အီၣ်တၢ်အီ, လဲၤတီလီၤဝဲန့ၣ် မဲာ်လိခံတီလီၤ ပှဲၤလိာ်ခံဆိသၢဆိ မ့ၢ်တၢ်ဆူၣ်ဖျိတၢ်စးဖျိ, လၢကီၢ်စံၣ် တစံၣ်ကဲစံၣ်ကၠီ, ဒီး လဲၤမၤအီၣ်လဲၤမၤအီလဲၤပှဲၤဖးပှဲၤ โรงครัว ဘၣ်စံၣ်စိၤဒါန့ၣ်, ဒီးထဲတၢ်နံၤညါန့ၣ် တလၢာ်တဆ့ဘၣ် အိၣ်ဒံးခုၣ်ထီၣ်, ဒီးကတူၢ်ဖိပာ်ဖိအီၣ်တၢ်ကမၣ်နံၤဒီး, ဒီးကမၤအီၣ်မၤအီဒီးဝဲတၢ်တနံၤညါဒီး လိဂီၤဒီးခဲတဂီၤဒီး, န့ၣ်ဘၣ်န့ၢ်အီၣ်ဝဲဘျုးလၢ်နံၤ ဘျုးလၢ်နံၤကီး လဲၤထီၣ်ဝဲဒီးလိၣ်ပီၣ်လၢ วัดเจดีย์ ဒီးတနီၤဒီးက့ၤ လိၣ်ပီၣ် เจ้าคณะจังหวัด အန့ၣ်လၢ မ့ၢ်ယလၢတဲမုၢ်ဂၤပၣ်တံၣ်ဖံပုၢ်ပုၢ်ဝဲၢ် အလဲၤ รวมဒီးစံးကၣ်အီၤလၢဆွ့န့ၣ် အဒီကစၢ်ကဲး ဒီကစၢ်ကဲး ထဲကလါယါန့ၣ် ဒီကစၢ်ကဲးလီၤ. ဒီး လဲၤလၢ ဘၣ်စံၣ်စိၤဒါဒီး လဲၤလူခူလိဝ့ၢ်ပူၤမး ဘၣ်ဒီးလီၢ်မံလီၢ်ဂဲၤ ဒီး လၢထီၣ်တနီၤ တလၢထီၣ်တနီၤ ပှဲၤထီၣ်တနီၤ ပှဲၤထီၣ်တနီၤဒီး ဆိကမိၣ်ကီလၢဂၤဒီး တဖးကမၣ်အဂၤ တၢ်စးဘၣ် တူၢ်ဖိပာ်ဖိလၢန့ၣ်ဒီးဘၣ်ဘျီ အံးဆဲကွၢ်ဆဲတလၢထီၣ်တပှဲၤထီၣ်အကိးတနီၤ ဒီးတဘၣ်နီတမံၤ အန့ၣ်ခါန့ၣ် ပသ့ၣ်ညါ မ့ၢ်ယတၢ်ကိၢ် တဒ်သိးပအိၣ်စံၣ်အိၣ်ဃီ အိၣ်စံၣ်အိၣ်ဃီ တၢ်တကိၢ်ဘၣ် တၢ်ချံ မုၢ်ဟါလီၤ မုၢ်နၤခီဝဲလုၢ်ယၤဒံးအိၣ်လၢန့ၣ် ယၤလုၢ်တပ့ၤ ဘၣ်ပၢၤဖးလိစီနၤစီနၤ အန့ၣ်ဒီးလၢတၢ် လဲၤတၢ်က့ၤတီၢ်ခဲန့ၣ်ဒီး အါစံၣ်အါဃီက့ၤတုၤလံ အါစံၣ်အါဃီက့ၤ တတုၤဒံးဘၣ်ကိးတနီၤ ဘၣ်ဘၣ်နီၣ်က့ၤပှ့ၤတၢ်လိာ်တူလၢကျဲ မ့ၢ်ကဒီးယကွၢ်အါလၢက့ၤတုၤလံခီလီၤ အလၢက့ၤတုၤလံက့ၤ လၢက့ၤတုၤလိာ်န့ၣ်အဆိ အဒီး 10 ဘျဲၣ် လိာ်တဆိ 10 ဘျဲၣ်ညါ ဒီးက့ၤတုၤစံၣ်ဃီ ဘၣ်နီၢ်နီၢ်တန့ၢ် ဘၣ်နီၢ်နီၢ်သ့ၣ်ညါဝဲဒၣ်လၢပလဲၤ ဟံးက့ၤ เครื่องส่งวิทยุ လံ က့ၤဒီးကအီထီၣ်ဝဲဒၣ်ကနၣ်ဝဲဒၣ် ရုရုရုလံ ဘၣ်နီၢ်နီၢ်ဒီး တန့ၢ်အီထီၣ်ဒံးဘၣ်တစိၢ်ဒီး ပက เปิดสายโทรศัพท์ ခီဒီးတကဲဒီးနီၤ ခီဒီးတကဲဒီး စး အဂၤ အနၣ်ထံ 20 ဒီး စး 8 နၣ်ရံၣ် အနၣ်ထံ 40 အန့ၣ်တီၢ်ခဲအံၤန့ၣ် ပဘိးဘၣ်သ့ၣ်ညါတဲသ့ၣ်ညါနၢ်ပၢၢ် ဆိကမိၣ်ဒီးတအါနံၤဒီးလၢၤဘၣ် วันที่ 28 29 နံၤန့ၣ်ဒီး အိၣ်ဒီးတနွံန့ၣ်ညါ အိၣ်ဒီးတနွံဘျဲၣ် တနွံဘျဲၣ် ပကကုၢ်ဒီးဝဲဒၣ်ဒီး ပ พระราชทาน ฌาปนกิจ ဒီး အဂၤ နဂၤလၢတန့ၢ်လဲၤ ဟါလီၤခီနံၤတနံၤညါဘၣ်ဒီး လဲၤဒီး လဲၤဒီး တဲစဲးကလဲၤဒံး ကဘၣ်လဲၤဒံး တလဲၤဆိကမိၣ်တဘၣ် လၢကူၣ်ဘၣ်အစၢ်လၢ မ့ၢ်စံၣ်စိၤဒၣ် ဒီးပဘၣ်လဲၤဒံး လဲၤဒီး နဂၤမ့ၢ်လဲၤဒီးလဲၤ လဲၤဒီး လဲၤမံ လဲၤ วันที่ 29 နံၤ လဲၤဃ့ဒီးလၢမုၢ်ထူၣ်န့ၣ် လဲၤမံတနၤမုၢ်ဆ့ၣ်ဒီးနံၤ ฌาปนกิจ ဝံၤဒီး ပက့ၤဒီးဒီး วันที่ 20 က့ၤဒီး စဲးန့ၣ် ကဘၣ်လဲၤလီၤဒံး ติดต่อ လီၤစးဘျုးလၢနံၤဒံး เพราะว่า วันที่ 28 မ့ၢ်လဲၤလီၤမံတနၤ 29 က့ၤထီၣ် က့ၤဒီးဒီးမုၢ်ခံ ဒီး วันที่ 30 နံၤန့ၣ် အလီၤဘၣ်ဒီးစလးကဖၣ်လၢဝါ ห้วยบง မုၢ် วันที่ 30 မၤစလးကဖၣ်ဝံၤ အဃိဒီးမုၢ်ဆ့ၣ်ဒီးန့ၣ် วันที่ ဘၣ်တဘၣ် မုၢ်ဟါလီၤဘၣ်လီၤအိၣ်ဖှိၣ်ဒီး ကဘၣ်လဲၤလီၤအိၣ်ဖှိၣ်ဒီးလၢဝါစ့းယီၣ်ဒီး วันที่ 31 31 န့ၣ် ဘၣ်လဲၤဒီးวิทยุလီၤဖံးဒီးလံ, ယမ့ၢ်လဲၤဒၣ်န့ၣ် วิทยุဘၣ်လီၤဖံးဒီး 28 န့ၣ် ဂီၤခီစဲးဒံး 29 န့ၣ်လီၤဖံး 30 31 31 နံၤန့ၣ်ဒီးလီၤဖံးဒီး အလီၤဖံးလၢယတအိၣ်ဘၣ်, ယခါန့ၣ် အလီၤဖံးလၢယတအိၣ်ဘၣ် วิทยุအဂ့ၤ လၢအပူၤကွံာ်န့ၣ် လီၤဖံးလၢယအိၣ် วิทยุတဂ့ၤဘၣ်, တၢ်ခါန့ၣ်, အန့ၣ်တၢ်ခါန့ၣ်ဒီး တၢ်ထံတၢ်ဒ်န့ၣ် အအိၣ်ခံကျိန့ၣ်, ဘၣ်ဘျီ ယမ့ၢ်တအိၣ်ဘၣ်ခီဒီးလီၤဖံး, အဂၤအမ့ၢ်တဂ့ၤဘၣ် ဆိကမိၣ်စီၣ်မ့ၢ်အဂ့ၤလံ, ဆိကမိၣ်လၢအကဟးဂီၤခါန့ၣ် ဖးသံဒံး ဖးသံဒံး ဘျုးလၢနံၣ်ဒံးအကဟးဂီၤ မ့ၢ်တခါဒီး ပတအိၣ်ဘၣ်နီၤ ပဘၣ်လဲၤတၢ်က့ၤတၢ်, မၤဘၣ်ဆိညါန့ၣ် တခဲန့ၣ် ပကီၢ်စိန့ၣ် အကီၢ်လၢ เดือน 12 လံ, လါ 7 ပူၤလံ, တီၢ်ဒီးလါ 7 လါ 8 ဘျီဒီး, အန့ၣ်ဘျီန့ၣ်ဒီး လဲၤလီၤတုၤလီၤလၢ ช่วงสลากพัด ဒီး တနံၤခံနံၤ ပဘၣ်မၤဘူၣ်တၢ်တတီတတီ, ဆိကမိၣ် ช่วงเดือนกันยา ตุลา န့ၣ် ကလၢာ်, ကပဘၣ်လဲၤမၤဘူၣ် ช่วงလၢสลากพัดလံ ဟးမၤဘူၣ်ဒီးတၢ်ဒီး, လဲၤမၤဘူၣ် สลากพัด တတီတတီဒီး, အန့ၣ်န့ၣ်ဒီး ဘၣ်ဘျီ ပဂီၤခီဟါခီန့ၣ် ပအိးထီၣ်စ့, ပမ့ၢ်လဲၤမၤဘူၣ်တၢ်လၢ ပမ့ၢ်တလဲၤလၢအစ့ဘၣ်နီၤ, မ့ၢ်ကလၢမုၢ်ဆါခီလီၤလီၤ မုၢ်ဆါခီန့ၣ် အကကလီၤဖံးလၢမုၢ်ဆါခီ, အန့ၣ်ပဘိးဘၣ်သ့ၣ်ညါဆိ မ့ၢ်ညီဘၣ်ဘျီ, ပတန့ၢ်ဘိးဘၣ်ဘၣ်ဘၣ် ဘၣ်ဘျီဒီး မုၢ်ဂၤဖါတံၢ်ဖံဖုလၢကနၣ်ဝဲဒၣ်ဒီး တသ့ၣ်ညါဘၣ် အ့ လီၤဖံးမး မ့ၢ်ကလဲၤကစဲးဒီးဒီခဲလၢာ်ခဲလီၤ, ဒ်သိးတၢ်တနံၤညါညီနီၤ, ဒ်သိးတၢ်နံၤညါဒီး ဘၣ်နီၤနီၤဒီး တန့ၢ်အိးထီၣ်ဝဲဒံးဘၣ်, တန့ၢ်ကနၣ်ဘၣ်ဝဲဒၣ်, အန့ၣ်ဘၣ်ဃးလၢတၢ် ဘိးဘၣ်သ့ၣ်ညါ တၢ်တဲသ့ၣ်ညါနၢ်ပၢၢ်ဒ်န့ၣ် ဒီးစလၢက เปิดสาย အိးထီၣ်စဲးဒီး တဲနၤလၢတၢ်ဆိမိၣ်တၢ်ဆိကမိၣ် တၢ်ဆိကမိၣ်ကယၢ်ဒိၣ်ဒိၣ်ဆံးဆံး လၢတၢ်နါညါအံၤ တၢ်ဂ့ၤအဂ့ၤလၢပန့ၢ်ဘၣ် လၢတၢ်လီၤကီတၢ်လီၤခဲအဃိန့ၣ် အိၣ်ဝဲဒၣ်က့နီၤ, တၢ်ကိးမံၤကိးကၢ်လၢပတၢ်အိၣ်တၢ်ဆိးန့ၣ် အိၣ်ဒီးအဂ့ၤ အိၣ်ဒီးအအၢ, အိၣ်ဒီးအမုာ် အိၣ်ဒီးတမုာ်, လဲၤဆံးစၢ်ဖးဒ့ဝဲဒၣ် ဆံးဆူဝဲဒၣ်ဒ်န့ၣ်, မ့ၢ်ကဒီးတၢ်ကိးမံၤကိးကၢ်လၢပစးလီၤဘၣ် တၢ်ကိးမံၤကိးကၢ်လၢပဘၣ်ဆူးဘၣ်ဆါဒီး ပစးလီၤဘၣ်တၢ်လၢထီၣ်တၢ်ပှဲၤထီၣ်တၢ်ဂ့ၤကိးမံၤကိးဂၤလီၤ. မ့ၢ်ကဘၣ်နီၤနီၤဒီးပအိၣ်ဒီး ပတိၢ်နီၣ်တၢ်လၢကီတၢ်ကီတၢ်ခဲ, တိၢ်နီၣ်တၢ်ကီတၢ်ခဲ တၢ်တလၢထီၣ်တၢ်တပှဲၤထီၣ်ဘၣ်, ဘၣ်မံမံကၢ်န့ၣ် တၢ်တလၢထီၣ်ပှဲၤထီၣ်န့ၣ် လၢအခုၣ်ထီၣ်န့ၣ် ပန့ၢ်ဘၣ်လၢတၢ်ဂ့ၤဂ့ၤလၢအကိးပူၤန့ၣ်ဒီး အိၣ်ခုၣ်ထီၣ်ဒီးက့ၤ တဲဒၣ်တၢ်န့ၢ်ဘၣ်, တၢ်န့ၢ်ဘၣ်လၢ အကဲတၢ်လီၤကီလီၤခဲ အကရၢပူၤန့ၣ်န့ၣ် ပန့ၢ်ဘၣ်န့ၣ် ဒိဒ်သိး အဂၤ ပန့ၢ်မၤလိဘၣ်တၢ်လၢအစီအစီ, ပန့ၢ်မၤလိဘၣ်တၢ် မ့ၢ်တန့ၢ်သ့ၣ်ညါဘၣ်တၢ် လၢအစီအစီ, လၢပတန့ၢ်တိၢ်နီၣ်ဘၣ်, ပန့ၢ်တိၢ်နီၣ်ဘၣ်, ပန့ၢ်ထံၣ်ဘၣ်, ပထံၣ်ဘၣ်, အဃိဒီး အမၢလၢပအဂၤ ပကိးလၢအဂၤ ပသူၣ်ဆူၣ်ထီၣ်သးဆူၣ်ထီၣ်, သူၣ်ဆူၣ်သးဆူၣ်ထီၣ် ကတုၤရူရိ လၢပကတအိၣ်ဃိဒိဘၣ်, တၢ်တမံၤဂ့ၤတကးဂ့ၤ လၢပတိၢ်နီၣ်ဘၣ်, အဃိညါ ကဲထီၣ်တၢ်သ့ၣ်ညါတမံၤ ကဲထီၣ်တၢ်စံၣ်ခီတမံၤ လၢအီတၢ်ခဲအံၤန့ၣ် ပသ့ၣ်ညါဘၣ်လံမ့ၢ် ပတိၢ်နီၣ်ဘၣ်လံမ့ၢ်, မ့ၢ်အမ့ၢ်ဂ့ၤဒီးပကဘၣ်မၤ, အမ့ၢ်တဂ့ၤဘၣ် မ့ၢ်အၢဃီဒီး ပတမၤလၢၤဘၣ်, အန့ၣ်န့ၣ် အကဲတၢ်သ့ၣ်ညါအဃိ, န့ၣ်ဒီးတမံၤဒီး ဃီဃီဒီးန့ၢ်ဘၣ်တၢ် ပကိးလၢ အဂၤတၢ်သ့ၣ်ညါလၢတၢ် အဂၤ ပကလီၤစုတကလီၤခီၣ်လၢပကဖံးပကမၤ, ပသ့ၣ်ညါတၢ်ဖံးသ့ၣ်ညါတၢ်မၤအါထီၣ် ဃီဃီဒီး အမၢလၢပဆူၣ်ထီၣ်န့ၣ် ပကိးသူၣ်ဆူၣ်သးဆူၣ်ထီၣ်, ပတိၢ်နီၣ်ဘၣ်တၢ်ကီတၢ်ခဲလံ, တိၢ်နီၣ်ဘၣ်တၢ်နါပူၤလံ, ဃီဃီဒီး ပကိးညါ သူၣ်ဆူၣ်သးဆူၣ်, ပကိးလၢအဂၤ မ့ၢ်တဲဒၣ်တမံၤဒၣ်န့ၣ် လဲၤလၢပကၠိဆူၣ်မီၤဆူၣ် ကၠိဆူၣ်မံၤပှ့ၤလံညါန့ၣ်နီၤ တတိၢ်နီၣ်တၢ်ဒ်သိးညီ ဒ်သိးထါန့ၣ်, ဒ်သိးဃဲၣ် ပဖီၣ်ဃဲၣ်ဖီၣ်ထါန့ၣ်, ပမၤဝဲဒၣ်ကိးကိးကိးလူလူ တၢ်လီၤထံကျီန့ၣ် ပကိးပစံၣ်အီၤန့ၣ်, အမ့ၢ်တိၢ်နီၣ်တၢ်ကိးရၢရၢန့ၣ်ဘျီဒီး ခီပညီဆူၣ်လံဆူၣ်လံန့ၣ် ကခီန့ၣ်နီၤ ဃီဃီဒီးပသ့ၣ်ညါတၢ် ပ တၢ်ခိၣ်တၢ်ဃၢၤ လီၤဆီဝဲဒၣ်ဂီၢ်မီၢ်စ့ၢ်ကီး မ့ၢ်တိၢ်နီၣ်တၢ်ကီတၢ်ခဲ ပှၤလၢအတိစၢၤမၤစၢၤ ပှၤလၢအဂၤထံၣ်ပှၤ အန့ၣ်ဒီးပသ့ၣ်ညါဂီၢ်မီၢ်နီၢ်ကီၢ် ဂီၢ်မီၢ်တနီၢ်ကီၢ်ဘၣ် ဂီၢ်မီၢ်အဂၤနၢ်စံၣ်နၢ်ကၠီ အန့ၣ် ပသ့ၣ်ညါပထံၣ်ဘၣ်လၢတၢ်လီၤကီလီၤခဲအဃိ လီၤကီလီၤခဲအကျါ ပသ့ၣ်ညါဘၣ် ပမ့ၢ်လီၤကီလီၤခဲန့ၣ် ဂၤတိစၢၤမၤပှၤညၣ် အံၤပှၤတိစၢၤမၤပှၤညၣ် အန့ၣ်ဒီး တၢ်တိစၢၤတၢ်မၤစၢၤပှၤ အန့ၣ်အခုၣ်ထီၣ်အအိၣ်ထီၣ်ဝဲဒၣ် မ့ၢ်ဝဲဒၣ်လၢပတိၢ်နီၣ်ဘၣ်တၢ်ကီတၢ်ခဲ ပန့ၢ်ဘၣ်လၢတၢ်ကီတၢ်ခဲအကရၢပူၤန့ၣ်န့ၣ် အန့ၣ် လီၤဆီဝဲဒၣ်လၢဂီၢ်မီၢ်စ့ၢ်ကီးလၢပမၤသကံၢ်မၤသကိးတၢ် ဘၣ်လီၤပမၤသကံၢ်မၤသကိး အဒီးပသ့ၣ်ညါလံ ပှၤဂၤယၤမၤသးဒ်အံၤ ဂီၢ်မီၢ်ဂၤယဲမၤသးဒ်အံၤ ဃီဒီးအကဲထီၣ်တၢ်တမံၤလၢအဂၤ ပထၢၣ်လီၤပသးကျၢၤ ထၢၣ်လီၤပသးစ့ ထၢၣ်လီၤသးကျၢၤ ထၢၣ်လီၤသးစ့ ခီပညီ ပ စိၤဂၢၢ်စးဂၢၢ်လံ တၢ်လၢမံၤဂ့ၤကၢ်ဂ့ၤလၢပတိၢ်နီၣ်ဘၣ် ဒီးတမံၤဒီးန့ၣ်ဒီး အသ့ၣ်ညါလၢပမၤပူၤဖျဲးက့ၤအဂၤချ့န့ၣ် ကကဲပနၢ် တမံၤတမံၤ ပသ့ၣ်ညါ တၢ်ခုၣ်ထီၣ်ကျိၤ ပသ့ၣ်ညါတၢ်ခုၣ်ထီၣ်ကျိၤ တၢ်ခုၣ်ထီၣ်အကျဲ တၢ်ခုၣ်ထီၣ်လၢ အဂၤအကပၢၢ်ဝဲဒၣ်လၢ အအၢအသီ လၢတဂ့ၤလၢတဘၣ်အကျိၤ အန့ၣ်ဒီး ဒ်သိးညီ ပထံၣ်ဘၣ်လံ ပတိၢ်နီၣ်ဘၣ်လံ တၢ်ခါအံၤအီၤမၤသးဒ်အံၤ ခီပညီ ပကကြီဃာ်ဘၣ် ပကတူၢ်လီၤဧါ ခီပညီအဆၢပသ့ၣ်ညါလံ အါထီၣ်ဝဲဒၣ် အန့ၣ်တမံၤဒီး ဃီဃီဒီးတၢ်အီၣ်ပျံၤသးဖုစှၤလီၤ တၢ်အီၣ်ပျံၤသးဖုတၢ်ရၤလဲၣ်ဘၣ် ပမ့ၢ်တတိၢ်နီၣ်ဘၣ်တၢ်ကီတၢ်ခဲနီတမံၤနီတစဲးန့ၣ်ဘၣ်ဘျီ ပပျံၤတၢ်န့ၣ် န့ၣ်ခါဒီးပလံၤ အံၤခါဒီးပလံၤ ပမၤတဘူၣ်မၤတကဲမၤတသ့ဘၣ်. ပမ့ၢ်တိၢ်နီၣ်ဘၣ်လံန့ၣ်ဒီး ခီပညီ ပတပျံၤဘၣ် တပျံၤဘၣ် ခီပညီ အဂၤ ပသူၣ်သးဆူၣ်လံဆိၣ်လံ လၢတၢ်ကိးမံၤကိးကၢ် ပချီဖျိဘၣ်လံ နၢ်ပၢၢ်ဘၣ်လံ ထံၣ်ဘၣ်လံ အဂၤ ပဖးသးသ့လံ အန့ၣ်တၢ် သူၣ်ဆူၣ်သးဆူၣ် တၢ်ဂ့ၤ လၢ ပတိၢ်နီၣ်ဘၣ် လၢ တၢ်လၢအုၣ်လီၤစၢၤ အကျိၤပူၤအကျါ အန့ၣ်ဘၣ်ဃးလၢတၢ် စ့ၢ်ကီးတၢ်သ့ၣ်ညါ တၢ်နၢ်ပၢၢ်တၢ်ခီဖျိ တၢ်တဲသ့ၣ်ညါနၢ်ပၢၢ် တၢ်တဲစကံးစကီး လၢတၢ်ဆၢကတီၢ်လၢမုၢ်နၤခီတၢ်တနၤညါအံၤ လၢပတိၢ်နီၣ်လီၤသး လၢအတိခိၣ်ဒီးတနံၤလၢ ပလဲၤ စီၣ်မ့ၢ် เครื่องส่ง လၢအဂ့ၤလံ အက့ၤပၢၢ်လံ အဂီၢ်လီၢ်လံ အဂီၢ်လီၢ်လံ မ်ကၢ်ကသ့ၣ်ညါအါနီၤဒီး တန့ၢ်အိးထီၣ်ဝဲဒံးဘၣ် တန့ၢ် အဂၤ သ့ၣ်ညါဝဲဒံးဘၣ် လၢ ပ အဂၤ က့ၤဆီၣ်ဂ့ၤ တၢ်ဆီၣ်တၢ်ဆဲးခါအံၤလံ ဆဲးတၢ်ဒီးလံ လၢအပူၤကွံာ်မၤသးဒ်လီၢ် မုၢ်ဂၤပၢ်တံၢ်ဖံဖု ဘၣ်နီၢ်နီၢ်ဧၢ တဲဝဲဒၣ် ယ့ၣ်ညီပြါ ဒ်သိးညီ အဂၤ စုစုစုညီဂ့ၤညါန့ၣ် စုစုစုညီဂ့ၤ တန့ၢ်ကနၣ်ဘၣ် วิทยุ လၢၤဘၣ် အန့ၣ်ဘၣ်ဃးလၢတၢ်တဲသ့ၣ်ညါနၢ်ပၢၢ်ခီဖျိ လၢတၢ်ဆၢကတီၢ်မုၢ်နၤခီနၤညါအံၤ လၢတၢ်ဆၢကတီၢ်အိၣ်ဒီးဆူညါပၤတနွံဘျဲၣ် ဘၣ်ဘၣ်သ့ၣ်ညါနဂၤလၢက လဲၤ ร่วม ဒီးလၢ วันศรีโสดา ဒီး วันที่ 28 29 ဒီးနီၤ အန့ၣ် หลวงพ่อพระโด မူကီၢ်ဘူးဒီးပကက့ၤ ပလဲၤ ပကဃ့န့ၢ်တၢ် ထုးဖးစၢ်မီၣ် รับพร รับศีลรับพร လၢ หลวงพ่อพระโด หลวงพ่อพระเทพโกศล လၢအဂၤ วันศรีโสดา ဟ့ၣ်လီၤ တစံးတပာ်ဂၤ ကိးန့ၢ်ဘၣ်ကိးဂၤဖးနီၤ လၢလဲၤမၤဘူၣ်တၢ်တၢ်တနံၤညါအံၤ န့ၢ်ဘၣ်ဝဲကိးဂၤ ဟီဃီဒီး န့ၢ်ဘၣ်တၢ်ဘူၣ်တၢ်ဘါလၢလၢပှဲၤပှဲၤ နဂၤလၢတန့ၢ်လဲၤဘၣ်နီၤ အိၣ်လၢဒၢလၢလီၢ် လၢန့ၢ်မၤဘူၣ်မၤဘါဒီး ပလဲၤမၤဘူၣ်တဲနၤ တန့ၢ်ဘၣ်ကိးဂၤနီၤ ဆှၢတၢ်ဘူၣ်တၢ်ဘါ လၢ တုၤကိးဂၤနီၤ လၢ အိၣ်လၢဇံၣ်အိၣ်လၢဃီလၢန့ၣ် တိစၢၤမၤစၢၤ န့ၣ်မၤဘါစကံးစကီး အန့ၣ်လၢတၢ်ဆၢကတီၢ်လၢ တၢ် တနၤညါ ပတဲသ့ၣ်ညါနၢ်ပၢၢ်, တဲသ့ၣ်ညါနီၢ်ခီဖျိ ဒီးကိးဒံကိးဂၤ လၢတၢ်ဆၢကတီၢ်မနၤကီးတနၤညါ, အန့ၣ် နၤဂၤလၢကကနၣ်အိၣ်ပှဲၤဂၤလဲၣ်နီၤ, မ့ၢ်ကနၣ်န့ၣ်အိးထီၣ် လၢအပူၤကွံာ်အမၤသးဒ်လဲၣ်, စဲလံန့ၣ်မၤသးဒ်လဲၣ်, အိၣ်ဂၤဂၤကးတနၤညါအံၤကနၣ် ဒီး โทรศัพท์ ပှၤစ့, တိဒိၣ်တိကၠိပှၤဟါညါအံၤ, လၢเบอร์โทรศัพท์ 089-955-0219 နီၤ, ကွၢ်ဒီးကွၢ်ကွၢ်ထံၣ်, စဲတစဲ, အကနၣ်ပှဲၤဂၤလံလဲၣ်နီၤ, မ့ၢ်တကနၣ်နီတဂၤဒံးဘၣ်, နဂၤမ့ၢ်တစီၣ်တစဲဘၣ် ပတထိဘၣ်စဲဒဲးဘၣ်, ပတသ့ၣ်ညါဝဲဒံးဘၣ်, အနီၢ်ဒီးတန့ၢ်အဂၤအိးထီၣ်ဝဲဒံးဘၣ်, ဒီးခဲအံၤ လၢတၢ်ဆၢကတီၢ်မုၢ်နၤခီတနၤညါအံၤ, လၢဒ့ၣ်ဃ့ခံန့ၣ် ကသ့ၣ်ညါဝဲတနီၤလံက့ၤ မုၢ်ခီ, န့ၣ် ပၢၢ်ဒီးကနၣ်မၤဝဲတဂၤက့ၤညီ, နဂၤလဲၣ်နီၤ, တူၢ်လီၤခီဆၢ လီၤ, တန့ၢ်ခီဆၢ ကဲလၢထံၣ် တန့ၢ်စံးတခဲဒၢ, တန့ၢ်စံးတခဲဘၣ် ခီကဲလၢထံၣ်, ဒ်လီၤ, နလဲၤမၤယဲဒီးထဲန့ၣ် အလၢာ်ကံဒိၣ်လီၤ. အတလၢာ်နီတဘၣ်ဒီး ပစံးဘျုးစံးဖှိၣ်လၢအဂၤ มูลนิธิเสียงธรรมเพื่อประชาชน လၢหลวงตามหาบัว လၢวัดป่าบ้านตาด အထုးထီၣ်ပှၤခဲလၢာ်ခဲဆ့ မ့ၢ်ကလၢာ်လၢအခးစိန်ဒ်န့ၣ် လၢကလီၤတၢ်လဲၤတၢ်က့ၤန့ၣ် လၢတမၢန့ၣ်လီၤ တတုၤတမၢဆၢဘၣ် နွံပီၢ်ဃီပီၢ်လီၤက့ၤလီၤ. အခဲစဲဂ့ၤဧါ, တၢ်စီဒီး စီစဲဂ့ၤ နသ့ၣ်ညါဒ်လဲၣ်ကလီၤအံၤ, သ့ၣ်ညါပပၢၢ်ထီၣ်က့ၤ 7 နၣ်ရံၣ်မး အံၤ, နပၢၢ်ထီၣ်ဘၣ် နပၢၢ်ထီၣ်ကီမဟါဂၤ, ပၢၢ်ထီၣ်ကီမဟါ, ပၢၢ်ထီၣ်ကီမဟါ, ဘၣ် လၢက့ၤထီၣ်ဆီၣ်မုၢ်ကီၢ် ဘၣ်လၢလဲၤ လၢဘၣ်စံးဝဲဒၣ်ဒီး က့ၤထီၣ်ဆီၣ်လိၤစဲးစဲး အတၢ်စၢဃီဝဲ ဘၣ်ညီ မ့ၢ်တလဲၤဃံဒၣ်ဝဲဘၣ်န့ၣ် ခီဒီးတနွံညါဒီးကန့ၢ် စံးလၢကစၢဒီးပှၤတုၤလၢမုၢ်ဆ့ၣ်ခံ မၤသးဒ်လီၤ လၢအပူၤကွံာ်န့ၣ်ကနၣ်ဘၣ်, အပူၤကွံာ်ဝဲ တန့ၢ်ကနၣ်ဒီး ပကနၣ်ဒီး စထန့ၣ်လၢ ပကပံာ်အိၣ်ခါန့ၣ်, အန့ၣ်ခါန့ၣ်ကနၣ်စဲက့ၤနီၤ, စဲက့ၤနီၤ, ကနၣ်စဲက့ၤန့ၣ်, ဂ့ၤလံ, မ့ၢ်မုၢ်နၤခီတစဲးန့ၣ်, မုၢ်နၤခီ အိၣ်ဂီၤခီခီလၢဒီး ဂီၤခီ 9 နၣ်ရံၣ် တုၤလၢနၣ်ရံၣ် 10 မုၢ်ဟါလီၤ 6 နၣ်ရံၣ် တုၤလၢ 7 နၣ်ရံၣ် 2 နၣ်ရံၣ်, လၢဂီၤခီဟါခီ န့ၣ်ခါန့ၣ်, န့ၣ် တၢ်ဘျုးကျါလီၤဖါတံၢ်နီၤ, တၢ်ဘျုးတၢ်ဖှိၣ် ပမုၢ်စၢဖှံအိၣ်ဆူၣ်အိၣ်ချ့, ကနၣ်ဒီးဝဲပမီၤတဂၤဒံးက့ညါ ပၢၢ်ထီၣ်ဝဲဘၣ် နဂၤလီၤပၢၢ်ထီၣ်ဘၣ်ဝဲဟါညါဒီး လၢတိဒိၣ်တိကၠိဘၣ်စ့, လၢဘၢတိလီၤ 089-955-0219 မုၢ်ဂၤလၢမဲာ်ဒဲးခံ တၢ်ဘၣ်သ့ၣ်ညါဝဲလံက့, တိၢ်နီၣ်မုၢ်ခီၣ်, မ့ၢ်ဘၣ်ဒီးနီၤ ကနၣ်ပှၤမ့ၢ်ဒီးတန့ၢ် ထိဘၣ် โทรศัพท์ တအိၣ်ဘၣ်ခီဧါ ဒီးမၢဖိတွံၢ်နၤထံၣ်, တိၢ်ဒိၣ်တိကၠိဘၣ်ပှၤ, စံၣ်ခီစံၣ်ညါမၤသးဒ်လီၤ, ဒီးနဂၤလၢလဲၤဘၣ်ဘၣ်စံၣ်ဒိၣ်ဒါစကံးစကီး, ဒီးတဲ အဂၤ တဲစကံးတဲစကီးလၢတၢ်လဲၤမၤဘူၣ်စ့က့ၤဧါနီၤ, တူၢ်လီၤခီဆၢ လီၤမၢ်စံဧါ, တနွံဘျဲၣ်လီၤယမၢ, အိၣ်ဖဲလဲၣ်တီလီၤအံၤ, အိၣ်ဖဲလဲၣ်အံၤ, မ့ၢ်ဖးလၢပံဧါ, အပူၤပျ့ၤဒီခံနီၤ ပျ့ၤဒီခံ, တၢ်နံၤညါနအိးထီၣ်ဒ်လဲၣ်ကလီၤ နသ့ၣ်ညါဒ်လီၤအံၤ, အိးထီၣ်ဒီတဟါ, တဟါကဲဟါကဲ, ကီမၤဟါအိးထီၣ်ဒီးစွၣ်, အိးဒီးစွၣ်တနံၤညါ အ့ စဲညီလဲၣ်နီၤ ဒ်လဲၣ်, လၢအဟးဂီၤန့ၣ် န့ၢ်တနွံဂၤနီၤ, စတုဝဲ, တနွံဘျဲၣ်လီၤက့ၤလီၤ, ဘၣ်လၢ အဟးဂီၤညါ ပလဲၤစီဝဲဝံၤလံ, ဝံၤလံ, မ့ၢ်ဘၣ်လဲၤစီဝဲဒီး တမ့ၢ်တၢ်ဘူးဘူးဒီး လၢခိရၣ်လၢနခီရၣ်ကစံမၤလၢဖးအံၤစးန့ၣ် တန့ၢ်ကနၣ်အီၤဒ်သိးညီ, လီၤစုစုယဲန့ၣ်နီၤနီၤ, နံၣ်ညါထိတဲပှၤဒ်န့ၣ် တၢ်ဘျုးကျါလီၤ, တၢ်ဘျုးနီၤ ပထံၣ်လၢပပျ့ၤဒီခံ, တၢ်ဒိးတိကၠိပှၤ, ခံဂၤလံ, မူခိၣ်ဂၤလၢဖလပံခး, လၢမဲာ်စုခံခး, 089-955-0219 အိၣ်ဂၤဂၤဒံးဧါ, လၢ န့ၣ်အိးထီၣ်ဘၣ် လၢ ပှၤဖးယီၤမၤသးလီၤမုၢ်ဂၤ ဖံ, မ့ၢ်တန့ၢ်အိးထီၣ်ဘၣ်ဝဲဒံးဘၣ်ခွါ, ဘၣ်ဂၤတန့ၢ်အိးထီၣ်ဒံးအဘုလုၢ်, လၢ တသ့ၣ်ညါဒံးဧါ, တဟါဒီးသွၣ် တဂီၤဒီးသွၣ် တဂီၤဒီး တန့ၢ်အိးထီၣ်ဒံးဘၣ် တသ့ၣ်ညါဝဲဒံးဧါန့ၣ် ကိးဖးရၣ်က့ၤ, ကိးဖးရၣ်, ဒီးတၢ်ဟါညါအံၤ, ဒီးပအိးထီၣ်လံ, မ့ၢ်စ့ဒီး ပဘၣ်တဲစကံးတဲစကီး, နဟါလၢလဲၤမၤဘူၣ်တၢ်တနံၤညါအံၤ ဟါလီၤခီနံၤစကီးဒီး ထိဒိၣ်ထိကၠိ, တဲစကံးစကီးစ့ကၠီ, တူၢ်လီၤခီဆၢ အိၣ်ဖျီၣ်, အိၣ်ဖျဲၣ်တီလီၤ, နအိၣ်လဲၣ်တီလီၤမုၢ်ဂၤ, ဟါ, အိၣ်လၢဟွ့ယၤ, ဟွ့ယၤ, လၢညါဆူ, ဆိကမိၣ်သးလၢနတက့ၤဒံးဧါဒီး, ပဝံၣ်ထီၣ်ဘၣ်နၤ တၢ်ပသးခုကျါ, သွၣ်သွၣ်ဘုလၢ်နၤ ဘုလၢ်နံၤဒီးန့ၣ်တနွံလီၤ တနွံဘျဲၣ်ဂၤတခါအံၤ, ဆိကမိၣ်သး တူၢ်ဂၤက့ၤအလဲၤလၢနက့ၤဆီၣ်လိာ်နၤဂၤဒီး ဝံၣ်ထီၣ်ဘၣ်တထံၣ်ဧါ, ဒ်န့ၣ်န့ၣ် ဘၣ်န့ၣ်တီမဲ, ဘၣ်န့ၣ်နတီမဲ သးခုဒီးကနၣ်လီၤကမၤဟးထီၣ်, ကမၤဟး နအိၣ်လၢခွဲးလၢပူၤကျိတီမ့ၢ်လၢညါဆူကျိတီလီၤ, လၢညါဆူကျိတီ, လၢညါဆူကျိတီနီၤ, ပကတံၤလၢအပူၤန့ၣ် လၢအပူၤက့ၤဒီး ကမၤဂီၤကမၤဟါန့ၣ်နီၤ, ပဃီန့ၣ် ဆိကမိၣ် တူၢ်ဂၤလဲၤလၢဘၣ်ဆူၣ်ဆူၣ်ဒီး က့ၤဆီၣ်နၤဂၤနၤဒီး ကဝံၣ်ဒီးဘၣ်နၤဒီးတီန့ၣ် တီဒီးဖိ, ဒ်န့ၣ်န့ၣ်, မုၢ်ကီၢ် မုၢ်ကီၢ်ယဆိကမိၣ်, တၢ်ဘျုးကျါလီၤ, တၢ်ဘျုးလၢကနၣ်ဘၣ်, အန့ၣ်ညါ, ယဆိကမိၣ်မုၢ်ကီၢ် ခီမီယတအိးထီၣ်ဘၣ်ခီ ယက့ၤတုၤမူဒီးမုၢ်ခံလံ, ဖဲဘၣ် ပတအိၣ်လၢၤဘၣ်လၢ ခိၣ်ဂီၤထံဒီးတဂၤ, အဂၤ, ယမ့ၢ်ဘၣ်လဲၤထုကဖၣ်တၢ်ဘၣ် ယမ့ၢ်လဲၤထုကဖၣ်တၢ်မုၢ်ကီၢ်န့ၣ် ယတအိးထီၣ်ဒံးဘၣ်, အလီၢ်ဘၣ်လၢအသ့ၣ်ညါဒီးယကတီၢ် ယက့ၤတၢ်ဘှံးတၢ်တီၤစးမ့ၢ်က့ၤဒ်လၢအနံၣ်မိၢ်ကစၢ်တူၢ် လၢတဆူကဲး, ပဘၣ်လဲၤလိၣ်ဂီၤ, တဟါညါဒီးဆိကမိၣ်ဝဲဒၣ်ဒ်န့ၣ်, ဝံၤဒီး အတမၢပလဲၤဒံးဘၣ် အၢကွၢ်အ့ တန့ၢ်လဲၤဒီး အိးထီၣ်ကွၢ်, အိးထီၣ်, အိးထီၣ်, ဒီး န့ၣ်နၢ်ဟူနီၤ, တူၢ်လီၤခီဆၢ, တူၢ်လီၤခီဆၢ, လီၤ, န့ၣ်တၢ်သးကွံာ်ဒီးလံ မၤသးဒ်လီၤ တန့ၢ်ကနၣ်သးကွံာ်အပှဲၤနံၤပှဲၤနၤလီၤအံၤ, တၢ်သးကွံာ် တလၢမူခိၣ်ကၠိန့ၣ်, မူခိၣ်ကၠိ, လၢစခါဒုးဟိန့ၣ် အိၣ်ကီတိတိန့ၣ်မး, အန့ၣ်ဖျိဘၣ်လၢအဂၤဒီး ညါလဲၣ် เดือนหก ဖိကီတိန့ၣ်, မူခိၣ်, ဖိကီတိန့ၣ်, ฝนเดือนหก ဧါ, တဆၢဘၣ် ကၠိဒိၣ်စၢ်ကိးလၢဖဲမုၢ်ခံ, ကၠိဒိၣ်စၢ်ကိးတဲသးမုၢ်ဆါ တဲဒၣ် မုၢ်ဆၢတၢ်သးကွံာ်ဒီးဆှၢဃီစၢ်ကဖျၢၣ်ဃီ တဲဒၣ်လၢဖဲမုၢ်ခံ, ကနၣ်ဝဲကမၤဟါယါ မ်တန့ၢ်ကနၣ်ဝဲ, တဟါညါမ်တကနၣ်ဝဲညါ, တဟါညါကနၣ်ကီဝဲဧါ, ကနၣ်ဝဲကမၤဟါ, တၢ်ဘၣ်ဝံတယိၣ်စဲးထီၣ်လၢစီဟါညါယဲ, ဒီးပတၢ်ဟးဂီၤ, တဟါညါကနၣ်ဝဲ, ကနၣ်ဝဲဧါ, ဆှၢဝဲတၢ်သးကွံာ်ဒိၣ်န့ၣ်လီၤမး, တၢ်ဘျုး, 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 ฝนเดือนหก แล้วก็ฝนเดือนห้วยเนาะ တၢ်ဘျုးန့ၣ်, ကဲတခဲကီးန့ၣ်ခါလၢ တၢ် สุดท้าย ကီး မ့မ့ၢ်တၢ်သးကွံာ်စၢ်ဆၢနီၤ, အစတဲဘၣ်တဟါညါပကနၣ်ဘျုးလၢဂၤဒ်က့ၤမုၢ်, ကနၣ်ဘျုးလၢဂၤဒ်က့ၤန့ၣ်, တူၢ်လီၤခီဆၢ လဲၤပာ်ဒီးလီၤ, เจริญ คนเมืองครับ คุณมาเป็นได้เนี่ย วิทยุเสียเพิ่งดีขึ้น ไปเอามา โอ้ อันเนี้ย ท่านหายไปหลายอาทิตย์เลยอะ เป็นอาทิตย์ปลายกันเนาะ อาทิตย์ปลาย นั่นก็ พอดีวิทยุเครื่องส่งมัน ไปพัดลมมันเสียก็เลยไปซ่อมมาละ ซ่อมมาเรียบร้อย นั่นก็ดีแล้วล่ะครับ ดีแล้วล่ะ ท่านอาจารย์ ด้วยความเมตตา เสียงดังเลย เสียงชัดเจนเลย ท่านอาจารย์วิสุวัฒน์ก็รับสัญญาณเรียบร้อย วัดฝายหิน เสียงชัดเลย ชัดเจน ตุวาก็ไปพุ้นน่ะ ไปวัดศรีโสดาพุ้นเนาะ ก็ขึ้นมา วัดหยังครับ วัดศรีโสดา อ๋อ ครับ ครับ ก็ขึ้นมาตะกี้นี่ เลยนี่ โอ้ ท่านนี่อันจัดรายการนี่ม่วนขนาดเลยเนาะ ม่วน ได้ฟังนี่ม่วนนะ ดีแล้วค่ะ ขอบคุณอนุโมทนา สบายดีเนาะ ครับ ดีละ ดีละ อนุโมทนา ฟังตลอด โทรมากำลังใจนะครับ สาธุ ขอบคุณจัดนักเด้อ ครับ นมัสการครับ เจริญปอน เจริญปอน นี่ คุณโยม คุณโยมคนเมือง บ่ลืมถามจื้อไป ว่าจื้อหยังนะ คนเมืองนั่นน่ะเนาะ จากแม่ริม แม่ริม ฟังตลอดจากวิทยุวัดฝายหิน FM 104.50 เมกะเฮิรตซ์เนาะ ด้วยความเมตตาจากท่านอาจารย์พระครูสมุห์วิสุวัฒน์ วรกิจโจเนาะ จากวัดฝายหิน အိၣ်ဒံးဂၤဂၤဒံး တိဒိၣ်တိကၠိလီၤ တဟါညါ တဲတၢ်စိၤတၢ်စီတၢ်ဆိကမိၣ်ဆိကမိၣ်ရၣ်လဲၣ်နီၤ, တဲစကံးတဲစကီး တိဒိၣ်တိကၠိ လီၤဆီဒ်န့ၣ်ညါ ပဝဲ ပလဲၤဟံးက့ၤ เครื่องสูบလၢ ပလဲၤစီၣ်မုၢ်နီၤ, တကဲဝံၤလံ ဂ့ၤလံ, မ်ကၢ်ဒီး ပမၤလီၢ် အလီၢ်ကျဲခါလၢအစီၤလၢ အဂၤမုၢ်ဆ့မုၢ်နီၢ်ဒီးတဝံၤဒံးနီၤ, ဆိကမိၣ်ဒီးဆူညါပှၤတလးဒီးကဝံၤက့ၤကါ, ဒီးတၢ်လဲၤတၢ်က့ၤတၢ်က့ၤနီၤ ပဆၣ်ဒီးတၢ်တချုးတၢ်က့ၤဘၣ်လီၤ တၢ်ထံတၢ်န့ၢ်မံန့ၢ်ကၢ်ဒီး ဒီးမၤဒီးနံၤနံၤအိၣ်တီၢ်ဘုနံၤနံၤ ဂဲၤဂဲၤဒီးတဝံၤဒံးနီၤ, မ်ကၢ်တခဲန့ၣ် ဒုးထီၣ်ညါလဲၣ်ဒီး ဘူးဒီးကဝံၤလံကဲနီၤ, ကလဲၤလၢ 70% 80% လံကဲနီၤ, ဒီးတဝံၤဒံး မ့ၢ်ဝံၤဒီးန့ၣ် အဂၤတ့ၢ်လီၤလၢ အလီၢ်တိၤတၢ်လၢအစီၤခါဆိကမိၣ် အကမံဆံတဂ့ၤတကဲး အကစဲးဂ့ၤတၢ်ဒီးတကဲး, တၢ်စီၣ်တၢ်ဆဲးက့ၤနုာ်လၢမၤ တခဲန့ၣ်ယမၤဖျုးန့ၣ် တန့ၢ်လၢပှဲၤဒံးဘၣ်နီၤ, အဝဲန့ၣ်ဖါတံၢ် စဝါပာ် လိၣ်မၤလၢကၢ်ဝဲတမၢညါလံကဲး, မ့ၢ်ဒီး တခဲမုၢ်လၢမၤလီၢ်လံၤဒံး မၤလၢအဟးဂီၤဖျၢၣ် အိၣ်ဖံးတၢ်ကွၢ်တၢ်ဖံးကျိၤမူတိၢ်ဖံး ဂဲၤတန့ၢ်လၢပှဲၤဒံးဘၣ် မၤပဘၣ်ဟးဃုပှဲၤဒီးလၢအဂ့ၤတကဲးဒီးက့ၤ ဟီကွၢ်လၢမ့ၢ်လဲၤလီၤဒီးဝ့ၢ်ကံၢ်မဲပူၤ ဝဲ วันที่ 28 29 ဘၣ်လဲၤလီၤဝ့ၢ်ကံၢ်မဲပူၤ ဘၣ်လဲၤဃုပှဲၤဘၣ် လၢ လါလၢအဆါအိၣ်မၤ โดยเฉพาะ လၢမၤวิทยุ โดยเฉพาะ နီၤ, မ့ၢ်မၤทั่วไปန့ၣ် ခိၣ်ထီၣ် မ့ၢ်ကဒီး မၤဘၣ်ဃးခါ အစီၣ်တဂ့ၤဘၣ်, စီၣ်တဂ့ၤ အစဲတဂ့ၤဘၣ်ဒီး ပတိၤတၢ်ဒီး စီၣ်တဂ့ၤ စဲတဂ့ၤဒီးက့ၤ ကနၣ်တပိာ်မုၣ်ဘၣ်, မုၢ်နၤ အမ့ၢ်အဂ့ၤတကဲးဒီး ကနၣ်မုၢ်နၤတကဲး ယန့ၣ်ညါနီၤ, တူၢ်လီၤခီဆၢ လီၤ ဖါတံၢ် မ့ၢ်လီၤ, လီၤမၤစံလၢ မၤစၢ်ဒ်လီၤ, လီၤစဲးဂ့ၤလၢ ကနၣ်မုၢ်လၢ တန့ၢ်ကနၣ်ဘၣ် နသ့ၣ်ညါဒ်လဲၣ် ကလီၤတၢ်စဲးတၢ်နံၤညါ ဒီးပပၢကမၤဟါဒီး ပၢကမၤဟါဒီး ပၢကမၤဟါလၢ ပမံၤတန့ၢ်လၢခီဒီးလီၤဘၣ်, ပမၤအလီၢ်ပထီဂ့ၤဒီး ဝံထံရူၢ်လီၤဘၣ်မုၢ်လၢ်ဒီး တခဲစဲးလံ လီၤမၤလၢပၢတဆိတစဲးလၢ ဆိတစဲးလၢ လၢမ့ၢ်ဟးဂီၤဒီးမလဲၣ်, အိၣ်မ့ၢ်ယဖိမုၣ်ပၢၢ်ဒီး အဲၣ်ဒိးစဲးဒီး အၢ က့ၤကနၣ်တ့ၢ် ပဘၣ်လဲၤလီၤ ဂ့ၤမ့ၢ်ဘၣ်လၢလဲၤလီၤကံၢ်မဲအိၣ်မဲန့ၣ် က့ၤဒီးဆီၣ်မူခိၣ်စွဲစွဲ, မ့ၢ်တက့ၤဆီၣ်ဘၣ်န့ၣ် ခီလၢအဆၢအံၤပှၤန့ၣ် လိၣ်န့ၣ် ခဲခီၣ်နွံဒၣ်န့ၣ်, တဲဝဲဒၣ် အကတုၤဒီး မုၢ်စ့ၢ်ခံလၢ วันที่ တၢ်ခါန့ၣ် အလီၤမၢ်မဟါ วันที่ ညါလဲၣ်ဧါ န့ၢ်တနွံ, နကန့ၢ်တနွံ တနွံဘျဲၣ်ခီဂၤ, တဘၣ်ဃးဒီး วิทยุ ဒီး วิทยุ ဂ့ၤဒီး, တၢ်ဘျုးဂၤ, ဘ့ၣ်မုၢ်စၢဖှံအိၣ်ဆူၣ်အိၣ်ချ့, အန့ၣ် วิทยุ, ပကနၣ်ဘီခုၣ်ထီၣ်ဒ်ညီညီ, အိးထီၣ်ဝဲစဲဒဲးဘၣ် ပှၤမုၢ်ဂၤဖါတံၢ်န့ၣ် အိးထီၣ်ဝဲကမၤ အိးထီၣ် စဲဒဲးဧါ တစဲဒဲးဧါ စဲ, ဘၣ်န့ၣ်အတီၤစဲမနုၤ တန့ၢ်ဒီးတနွံညါဘၣ် တနွံဘျဲၣ်ခီ, ဒီးပစံးဘျုးစံးဖှိၣ်မုၢ်နီၤ ပသူၣ်ခုသးခု, ဘၣ်နီၤထိလၢသးပှၢ်န့ၣ် ထိလၢသးဒုးစဲထီဘိညါ, စဲဘၣ်နီၤနီၤကထိဝဲန့ၣ် ကသ့ၣ်ညါဝဲ, ထိကၢ်ပှၤ မၤသးဒ်လီၤ တစီၣ်တစဲ, ပတဲဂၤလံနီၤ ဘၣ်နီၤနီၤ, ပတဲမ့ၢ်ဂ့ၤခဲလၢာ်ဒီး ပကအိးထီၣ်, ဒီး လၢကၠီၣ်စပံန့ၣ် အစံၣ်ညီၣ်ဝဲက့ၤလၢတဂ့ၤဘၣ်ဒီး အဘိးဘၣ်ဝဲလၢ အဂၤစီၤဝီထီန့ၣ်တနီၤလံက့ၤ ကၠီၣ်စပံအဖိမုၣ်လါ, ကၠီၣ်စပံဒီးဟးလီၤခီဒီးတိၢ်နိၣ် မုၢ်ဂီၤဒီးတိၢ်နိၣ်နီၤ လဲၤမၤဘူၣ်စ့ၢ်ကီး တၢ်ကဲစံးကၢ်ဝဲစံၣ်စိၤဒါက့ၤဒီး လဲၤမၤဘူၣ်စ့ၢ်ကီးတၢ် လၢဝဲစံၣ်စိၤဒါက့ၤ မၤဘၣ်စကံးစ့ၢ်ကီးတိၢ်နိၣ် မုၢ်ဟါလီၤတဲ ပတဲအၢဝဲတယုၢ်ဒ်လဲၣ် ဘၣ်တဘၣ်လိၣ်ဂီၤ ခဲတဂီၤ ဒီး ပလဲၤကွၢ်ဂၤမ့ၢ် အဆၢဝဲဒၣ်မ့ၢ်တုၤလၢကံၢ်မဲဒီးပက့ၤထီၣ်ဆီ အလီၢ်ထိကၠါလၢအဂၤတၢ်ခီၣ်ထံး လၢ အဟဲဆၢပှၤတဲ ယထိကၠါမုၢ်ဂီၤညါတဲ ပၢၢ်လံမုၢ် နဟဲဟံးစ့ ဒီးပသးခုပှၤ အန့ၣ်ဘျီဒီး ပအီၣ်မ့ၤအီထံဝံၤ မၤတၢ်ဂ့ၢ်တၢ်ဂ့ၢ် တၢ်ကိးမံကိးကၠး လဲၤကြၢးဘျါလိာ်ဖီၣ် ဖးဒိၣ်နီၤ ဝံၤဒီးပက့ၤလီၤဒီး ပက့ၤဃံလိာ်အီၤစဲးစဲးနီၤ က့ၤဒီးတုၤဒီး 7 နၣ်ရံၣ်ဘျဲၣ် မုၢ်ခီ ကတုၤ 6 နၣ်ရံၣ်ခီကး နီၤ ဟီဒီးမုၢ်ခီန့ၣ် မုၢ်ခံလီၤလံ မုၢ်ဟါလီၤလံ ဘၣ်န့ၣ်အတီလံ ဘၣ်နီၢ်နီၢ်ဒီး တသ့ၣ်ညါဝဲဒ်အိၣ်နီၤအံၤ အိးထီၣ်တဟါစွးတဟါစွးဘျီဒီး တအိးထီၣ်ဝဲ တဟါဆိကမိၣ်တက့ၤဒံးအဂၤ လၢအိးထီၣ်ဘၣ်ဝဲဝံၤဒီး န့ၣ်ကနၣ်တဲ သူၣ်ခုသးခု လၢတၢ်ဆၢကတီၢ်ဆူညါပၤ ဂီၤခီဟါခီ တၢ်ပူၤတၢ်တဲ တၢ်ဘိးဘၣ်သ့ၣ်ညါ တၢ်တဲသ့ၣ်ညါနၢ်ပၢၢ် ဒီးမံၤဂ့ၤတကးဂ့ၤ လၢအလဲၤစ့ၢ်ကီးလၢဘၣ်စံၣ်စိၤဒါအူမး တဟါညါအံၤ တိဒိၣ်တိကၠိမၤသးဒ်လီၤ က့ၤတုၤကိးဂၤလၢ ဒ်လဲၣ်ကလီၤ လဲၤန့ၣ် မုၢ်တမုၢ်ဒ်လဲၣ်ကလီၤ မၤသးဒ်လီၤ ความรู้สึก ဒီးထိ တဲစကံးတဲစ့ၢ်ကီးစ့ၢ် လၢတၢ်နၤညါအံၤ လၢဘၢတိၢ်လၢ 089 955 0219 လၢတၢ်ဆၢကတီၢ်မုၢ်နၤခီတၢ်နၤညါအံၤ ဒီးဆူညါပၤဆိကမိၣ် ပကအိးထီၣ်ဂီၤခီဟါခီ ဂီၤခီန့ၣ်ဘၣ်ဘျီပ တိၤတၢ်တဲတၢ်တပီချုးဘၣ်လၢဂီၤနီၢ်ခုန့ၣ် ဘၣ်ဟဲထုးထီၣ် ဘူၣ်တၢ်ဘါတၢ် ဒီးပအိးထီၣ် မ့ၢ်ကအိးထီၣ် အိးထီၣ်လၢ ထၣ်နးကၠၣ်ဘၣ်ယိ တဲဆါဒိၣ် ပကၠီ 500 ဆၣ် တဲဝဲဒၣ်လၢစိၤကွီၢ်န့ၣ်ကမၣ်ဂီၤ ဒီးပအိးထီၣ်လၢ ထၣ်နးကၠၣ်ဘၣ်ယိန့ၣ်တနီၤ လၢစိၤကွီၢ် ကနၣ်လၢစိၤကွီၢ်နီၤ ဘၣ်ဘျီ ပ တန့ၢ်ကလဲၤကးဘၣ် ဆိကမိၣ်စိၤကွီၢ်ဒီးကနၣ်စ့နီၤ မုၢ်ဂၤဖါတံၢ်ကနၣ်စိၤကွီၢ်ကနၣ်စ့ အလၢအစ့ခီ အတစ့ဘၣ်အိၣ်စှၤစှၤ ဒီးပအိးထီၣ် ဘၣ်ဘျီဒီးပအိးထီၣ်လၢတၢ်ကတိၤလၢပတဲဖးလၢ တနီၤက့ၤ ဒ်သိးဒီးဆီလီၤမုၢ်ဟါ လၢမုၢ်ဘၣ်လီၤမုၢ်ဟါလီၤ ဃီဃီဒီးလၢဂီၤနီၢ်ခု ကနၣ် မ့ၢ်ဒီးစီၤစဲ ကနၣ်စိၤကွီၢ်ဂ့ၤဂ့ၤ ကၠီၣ်တဲာ်ကွီၢ်ဂ့ၤဂ့ၤ ပှၤညီကွီၢ်ဂ့ၤဂ့ၤ အကဲတၢ်သိၣ်တၢ်သီ အကဲလုၢ်ဖိထါဖိတနီၤ ဒီးအကဲတၢ်စ့ၢ်ကီးစ့ၢ်ညါခဲလၢာ် နကနၣ်စ့ မုၢ်ဂၤဖါတံၢ်အါလၢကနၣ်စိၤစ့မီၤက့ၤ ကနၣ်လီၤတ့ၢ်န့ၣ် ဒ်သိးစိၤန့ၣ် ကနၣ်ပှၤမီၤ ပတဲဒၣ်တခဲန့ၣ် စိၤန့ၣ် ကနၣ်ဝဲအိၣ် ဒ်သိးထိဝါမုၢ်ကီၢ်န့ၣ် ကနၣ်ပှၤညီ ကနၣ်နၢ်တပှၢ် ကနၣ်ဝဲဒၣ် ဘၣ်လၢတၢ်သိၣ်တၢ်သီန့ၣ် နမ့ၢ်ကနၣ်န့ၣ် ဘၣ်ဘျီ အကဲတၢ်မၤလိတမံၤဒီးက့ၤ လၢတၢ်သိၣ်တၢ်သီတၢ်ထုကဖၣ်န့ၣ် ဒ်န့ၣ်က့ၤ ပှၤကညီတဲ ထုကဖၣ်တၢ်နၢ်တပၢၢ်ဘၣ် ပလဲၤဘူၣ်တၢ်လဲၤဘါတၢ် ပထုကဖၣ်တၢ်နၢ်တပၢၢ် နမ့ၢ်ဖးဆူၣ်ဖးဆါ အန့ၣ်အကန့ၢ်ဘူၣ်န့ၢ်ဘါခဲလၢာ်အီၤ အဒိဒ်သိးလၢခံလၢပျၢၤန့ၣ်အိၣ်ဒီး လၢခံလၢပျၢၤန့ၣ် အလၢလၢၢ်ပူၤတတီၤ လၢၢ်ပူၤခါန့ၣ်န့ၣ် အဂၤအိၣ်ဘျါန့ၣ် ဘျါရၣ် လီၤကဲလၢလၢၢ်ပူၤထးပူၤန့ၣ် တဘ့ၣ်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  ဒီးတူၢ်ဂၤဒီးလဲၤအိၣ်လၢလၢၢ်ပူၤန့ၣ် အထုကဖၣ်တၢ်ကီမးဂီၤကီမးဟါန့ၣ် ဒီးဘျါအိၣ်န့ၣ်ဒီး အကနၣ်ဝဲဒၣ်န့ၣ် အကနၣ် တၢ်ထုကဖၣ်ကီမးဂီၤကီမးဟါ ဒီးကနၣ်ကနၣ်ဝဲဘၣ်ဘ့ၣ်ဘ့ၣ်ဒီး ကနၣ်ကနၣ်ဝဲဒၣ် သးပနီၣ်လီၤသး သးပနီၣ်လီၤသးဒီး ပြါစုပြါခီၣ်န့ၣ် ပြါစုပြါခီၣ်ဒီး အလီၢ်ကၢ အလီၢ်ကၢ အတန့ၢ်မၤထီၣ် ဒ်သိး သမာဓိ အိၣ်န့ၣ် သမာဓိ သမာဓိ တၢ်ဘၣ်ဘျါယၤ အမံၤန့ၣ် အဆိကတၢၢ်န့ၣ်န့ၣ်မး ဒီး အသးပနီၣ်လီၤသးကနၣ်တၢ် တၢ်ထုကဖၣ်န့ၣ် ကနၣ်ထုကဖၣ်ဒီး အဂၤ သးပနီၣ်ဆိကတၢၢ် လီၢ်ကၢ လီၢ်ကၢအခိၣ်သးဘၣ်ထံလၢာ်ဆံ ဒီးစံးဒီး လဲၤခုထီၣ် ကဲက့ၤတၢ်စူၤတၢ်ပိၤ တ့ဘၣ်ဘူတ့ဘၣ်ဒါ အထီဆူမူခိၣ်န့ၣ် ပကီး ထီဆူဒူသဝီ တလီၢ်ကလၢာ်ဒီး အန့ၣ်တကဲကနၣ်တၢ် တၢ်ထုကဖၣ်ကလီၢ် ကနၣ်ထုကဖၣ်န့ၣ် အဂၤစံးခုထီၣ်ကဲထီၣ်က့ၤတၢ်စူၢ်တၢ်ပီး တ့ဘၣ်ဘူးတ့ဘၣ်ဒါ အဒ်န့ၣ် မၤသးဒ်န့ၣ် ပမ့ၢ်ကနၣ်တၢ်စိၢ်တၢ်စီၤ ကနၣ်တၢ်ထုကဖၣ် တၢ်လၢအဂ့ၤန့ၣ်ဒီး အဂၤ န့ၢ်ဘူၣ်န့ၢ်ဘါကဲတၢ်လၢအဂ့ၤက့ၤ လီၤဆီဝဲဒၣ်လၢ ပစိာ်တိၢ်ထံသးတိၢ်ထံ ပကိးတၢ်တိၢ်ထံလီၤသး သမာဓိ သမာဓိဂ့ၤဂ့ၤ သတိဂ့ၤဂ့ၤ တၢ်တိၢ်ထံလီၤသး တၢ်နီၣ်ဘၣ်သး တၢ်သ့ၣ်ညါလီၤသး တၢ်ဂ့ၤတၢ်တဂ့ၤ တၢ်အဘၣ်တၢ်တဘၣ် ဘၣ်ဘျီပညီဆူၣ်သးန့ၣ် ပမ့ၢ်နၢ်ဟူဘၣ်တၢ်လၢအဂ့ၤ နၢ်ဟူဘၣ်တၢ်လၢအကဲတၢ် ကျဲလၢအဂ့ၤလၢအဘၣ်ဘၣ်ဘျီ ပမ့ၢ်မၤတၢ်လၢလိာ်ကမံလိာ်ကမၣ်လၢတဂ့ၤဘၣ် ဘၣ်ဘျီပတိၢ်ထံလီၤသး ဆၢနီၣ်ဘၣ်ဂ့ၤသး လၢတၢ်ဂ့ၤ လီၤဆီဒၣ်မုၢ်ဂၤဖါတံၢ်ဘၣ်နီၢ်နီၢ် တန့ၢ်ကနၣ်တၢ်စိၢ်တၢ်စီၤဘၣ် တန့ၢ် မ့ၢ်အိၣ်ဒီးတၢ်ဘူၣ်တၢ်ဘါဘၣ်ဘၣ်ဘျီန့ၣ် ဘၣ်ဘျီပတိၢ်နီၣ်တၢ်ကီတၢ်ခဲ ကံကငီၢ်ဃီလီၤလီၤ တမ့ၢ်တၢ်ကီတၢ်ခဲ ပှၤညီဘၣ်နီၢ်နီၢ်န့ၣ်ဒီး ကီနးကီကျံ ဘၣ်ကၠူဘၣ်ကၠါ ဘၣ်နးဘၣ်ကျံန့ၣ် အတဆိကမိၣ်ဆံးတဆိကမိၣ်ဆံးအတီၢ်ခဲန့ၣ် အဖုကလၤယၤနံဝဲထနၤန့ၣ် ပနၢ်ဟူဘၣ် တၢ်ကစီၣ်ဝဲနၢ်ဟူဝဲဒၣ်န့ၣ် တၢ်တလါခံလါအံၤန့ၣ် အိၣ်တ့ၢ်ပှၤညီ အဂၤမၤပူၤဖျဲးလီၤက့ၤအသးစူၤမူ မၤစံလီၤသး ခးစံလီၤသး အီၣ်စံလီၤသး အန့ၣ်န့ၣ် ပှၤညီ လဲၤတဲက့ၤလိာ်ဖီၣ်မုၢ်ဂီၤတဲ အကဲတၢ် လီၤအုၣ်လီၤစၢၤတဲဒၣ် တၢ်မၤစံလီၤသးန့ၣ် အကဲ အနန္တရိယကံ ကံနး ပှၤညီလၢအမၤစံသးန့ၣ် အကဲတၢ်ဒဲးဘးဒိၣ်ကျါ လီၤလၢ နမၤတၢ်ဂ့ၤဆံးဂ့ၤလဲၣ် နတၢ်ဘူၣ်တၢ်ဘါရးဆံးရးလဲၣ် နမ့ၢ်မၤစံလီၤသးန့ၣ် လီၤလၢရးပူၤတဲဒၣ် ခီဝဲဘၣ် အဂၤ အကစၢ်မၤပူၤဖျဲးလီၤဂာ်သး မၤစံလီၤသး အကဲတၢ်ဒဲးဘးဒိၣ်တဲဒၣ် တၢ်ဒဲးဘးဒိၣ်မုၢ်နီၢ် အန့ၣ်န့ၣ် ပှၤနီၢ်နီၢ်န့ၣ် တသ့ၣ်ညါလီၤဘၣ် တူၢ်လီၤခီဆၢ สวัสดีครับ ဒီး တဲဒၣ်အိၣ်ဖျဲၣ်တီလီၤ လိပီၣ်ဆၢခံ တဲဒ်လီၤ တဲ စ့ တဲဒၣ်စကံစကီး မုၢ်ဃုနံၤ วันเสาร์เนาะ วันเสาร์ที่ อันนี้ 22 အိၣ်ဂၤ အိၣ်ဂၤ တလဲၤနဝၤဂၤ စ့ စ့ နဟံးန့ၣ်နီၤ รวมลูกทุ่ง အလီၢ်လံအစီ အလီၢ်လံ မ့မ့ၢ်အလီၢ်လံန့ၣ် ဒ်သိးဆူၣ်လၢဖိနၤမ့ၢ် ခံရံသံပကၠူၣ်ပကျါန့ၣ် รุ่งเพชร แหลมสิงห์ แสงสุรี รุ่งโรจน์ สายัณห์ สุรพล န့ၣ်န့ၣ် အန့ၣ်တအူနီၤ မ့မ့ၢ်အစီဝဲန့ၣ်ဒီး အစီတကဲး ဒီးဒ်သိး ไมค์ ภิรมย์พร တခီ မ့ၢ်လၢ มนต์สิทธิ์ คำสร้อย ဝဲန့ၣ် အန့ၣ်အိၣ်တမး အလီၢ်လံတဲတဲဧါ အဝဲအလီၢ်လံတဲတဲဒီးအလီၢ်လံမီမီ အမၤလၢအလီၢ်လံတဲတဲအူနီၤ အဂၤန့ၣ်ပတ့ၢ်လီၤဖးနၤခီစ့ နကဟဲဟံး ယတ့ၢ်လၢနၤ ဖးနၤ မ့ၢ်မၤလီၢ်ဘၣ် လဲၤတုၤဒီးကၠိဘံလီၤ လဲၤခီဃိးဖီန့ၣ် ဟဲကၠါစါစံညါလီၤ တိၢ်နီၣ်နၤဂၤလဲၣ် ဟဲအိၣ်စါဖဲ สถานีวิทยุ နကွၢ် နမ့ၢ်ဟဲတုၤဃိအထံန့ၣ် တၢ်အထူၣ်ဖးထီ สถานีวิทยุ န့ၣ် အိၣ်ခီၣ်ထံးတၢ်န့ၣ် ကၠါကွၢ် အအိၣ်ကၢ် အအိၣ် က့ၤနုာ်ဘၣ်ဝဲအိၣ် ကၠီပူၤဖၠးဝဲ အိၣ်လီၤ မ့တမ့ၢ်အထိးခီလၢ เบอร์โทรศัพท์ ကွဲးနီၤ စ့က့ လၢ เบอร์ส่วนตัว เบอร์ နသးကွဲးနီၤထံဧါ နသးကွဲးနီၤထံဧါ ကွဲးနီၤထံ မ့ၢ်ထိးခီပှၤစါစ့က့ မ့ၢ်ယတၢ်ကၠီညါ ယမ့ၢ်အိၣ်န့ၣ် ဝဲထံစီစီအိၣ် ဝဲထံစီစီလၢတလဲၤနၤကွၢ် 087 186 7066